2023 နံၣ် နံၣ်ကတၢၢ်ဘူးထီၣ်ဒီး ပကွၢ်ကဒါက့ၤကီၢ်ပယီၤခါဆူညါအတၢ်အိၣ်သးန့ၣ် ကီၢ်သူလ့ၤဂီၢ်တၢ်သူၣ်ထီၣ်က့ၤကီၢ်သူလ့ၤပဒိၣ်န့ၣ် တမ့ၢ်ထံရူၢ်ကီၢ်သဲးအတၢ်သံကွၢ် တမ့ၢ်တၢ်ကဘၣ်တဲဂ့ၤလိာ်သးလၢ ကြၢးတကြၢးလၢၤဘၣ်. တၢ်သူၣ်ထီၣ်က့ၤကီၢ်သူလ့ၤပဒိၣ်ဒီးတၢ်သိၣ်တၢ်သီန့ၣ် ကဲထီၣ်လံ ထံရူၢ်ကီၢ်သဲးအတၢ်လိၣ်ဘၣ်, ပှၤကလုာ်ထံဖိကီၢ်ဖိလၢကီၢ်သူလ့ၤအပူၤတဖၣ်အတၢ်လိၣ်ဘၣ် လၢတၢ်ကစံၣ်ညီၣ်ပၢလီၤပသး လၢတၢ်ဝံၢ်ဆၢထၢၣ်ထီၣ်က့ၤပတၢ်ပၢၢ်ဆၢ, တၢ်ဂၢၢ်ဖှိၣ်က့ၤပပှၤကလုာ်, တၢ်မၤကျၢၤထီၣ်ဃံးထီၣ်ပတၢ်ပၢတၢ်ပြး တၢ်ပာ်ဖျါထီၣ်ပသးဒ်ပှၤတကလုာ်လၢအပၢလီၤဆှၢလီၤသးသ့ ဆူဟီၣ်ခိၣ်ပှၤကလုာ်တဖၣ်အကျါလံန့ၣ်လီၤ. ပဒီပုၢ်ဝဲၢ်ကရံၣ်နံၣ် ကညီဂီၤတဖၣ် ဘိးဘၣ်ရၤလီၤဝဲလၢတနံၣ်ညါအံၤအပူၤလၢ အဒုးအိၣ်ထီၣ်ဝဲကတီၢ်ဆိကရံၣ်နံၣ်ပဒိၣ်, ဒီးတိာ်ပာ်ဝဲလၢ ကလဲၤကဒီးဝဲဆူညါတပတီၢ်လံန့ၣ်လီၤ. ပထံပကီၢ်ဟီၣ်လာ်တၢ်ထူးတၢ်တီၤအိၣ်ဂီၢ်မုၢ်, ဘၣ်ဆၣ် ပမ့ၢ်တကၢၢ်က့ၤတၢ်ခူၣ်စၢၣ်ထါလၢသဲစးတၢ်ဘျၢကျဲသနူဘၣ်န့ၣ်, ပထံပနိပထံကျိဖိတဖၣ်ကယွၤလီၤဃုာ်ဒီးတၢ်စူၢ်တၢ်ပျၢ်, ပထံဖိကီၢ်ဖိကအီၣ်ဘၣ်တၢ်အစူၢ်ပျၢ်ဒီးကန့ၢ်ဘၣ်တၢ်ဆါအုၣ်လီၤသလဲခဲစၢၣ်တၢ်ဆါတဖၣ်လီၤ. ခိၣ်ဃၢၤန့ဆၢၣ်စ့ၢ်ကီး အမဲာ်ကထီၣ်ဘှဲၣ်တုၤဖိစိၤလံၤစိၤ, ထိၣ်ဖိလံၤဖိသးခုကမဲာ်ဆံးစိ တမုာ်တလၤလၢၤဘၣ်. ပညီနုၢ်စံးလၢ ပှၤဂၤမၤသ့ပမၤသ့, ပှၤထံဂ့ၤပှၤထံဘၣ်ပှ့ၤ. ပှၤဂၤမၤသ့န့ၣ် ပှၤမၤခီကကလဲၣ်. ပှၤထံပှၤကီၢ်ဂ့ၤန့ၣ် ပှၤသူၣ်ထီၣ်အီၤလၢကျဲဒ်လဲၣ်. ပကကွၢ်တၢ်အဒိတခါ, လၢအမဲရကၤကီၢ်စၢဖှိၣ်အပူၤန့ၣ် သုးမုၢ်ဒိၣ်လၢ မ့ၢ်တၢ်ကရၢကရိလၢထံဖိကီၢ်ဖိကမျၢၢ်အဲၣ်ဘၣ်အီၤ, တၢ်နာ်န့ၢ်အီၤအဒိၣ်ကတၢၢ်လၢထံကီၢ်ပူၤန့ၣ်လီၤ. ထံဖိကီၢ်ဖိလၢအတဘၣ်အသးလၢတၢ်ဒုးတၢ်ယၤဒၣ်လဲာ်န့ၣ် အဲၣ်ဝဲဆီၣ်ထွဲဝဲအသုးမုၢ်သံၣ်ဘိတဖၣ်, သုးဖိတဖၣ်စ့ၢ်ကီး ပာ်ဝဲကမျၢၢ်ဒ်အကစၢ်, မိၢ်ပၢ်လၢအဘၣ်မၤဘျုးဝဲဒီး ပာ်ဖျါစ့ၢ်ကီးဝဲလၢအတၢ်ဖံးတၢ်မၤ လၢအတၢ်ရ့ဒီးထံဖိကီၢ်ဖိကမျၢၢ်တဖၣ်အပူၤန့ၣ်လီၤ. မ့ၢ်အဝဲသ့ၣ်လဲၤကဲသုးဒီး အၢၣ်လီၤသးလၢတၢ်မနုၤလဲၣ်. ဒ်အံၤ, ပှၤတဂၤလၢ်လၢ်လၢ လဲၤဆဲးလီၤအမံၤလၢအမဲရကၤသုးမုၢ်ဒိၣ်အပူၤန့ၣ် ကဘၣ်အၢၣ်လီၤသးဒ်အံၤ ယၤ, စီၤအဲၣ်ကညီၤ, အၢၣ်လီၤယသးကျၢၤမုၢ်ဆူၣ် လၢယကဆီၣ်ထွဲဒီးဒီတဒၢယဲ အမဲရကၤကီၢ်စၢဖှိၣ်, ထံကီၢ်တၢ်ဘျၢသဲစးခိၣ်သ့ၣ်, ဒီးထီဒါယဲဒုၣ်ဒါခဲလၢာ် လၢထံလီၢ်ကီၢ်ပူၤဒီး ထံဂုၤကီၢ်ဂၤတဖၣ်အပူၤန့ၣ်လီၤ. ဒီးလၢတၢ်သးတီအပူၤ, ယကစူၢ်တၢ်ကလုၢ် လၢဟဲလၢယကီၢ်ခိၣ်, ဒီးတၢ်ကလုၢ်လၢဟဲလၢပှၤလၢအဘၣ်မူဘၣ်ဒါအတၢ်နဲၣ်လီၤယၤ, ဒ်သုးတၢ်သိၣ်တၢ်သီအိၣ်ဝဲအသိး, ဒီးဒ်သုးစံၣ်ညီၣ်ကွီၢ်ပာ်လီၤတၢ်ဘျၢအသိးန့ၣ်လီၤ. ထံကီၢ်တၢ်ဘျၢသဲစးခိၣ်သ့ၣ်န့ၣ် တမ့ၢ်ထဲသဲစးတၢ်သိၣ်တၢ်သီ ပဒိၣ်ပပှၢ်အက့ၢ်အဂီၤ, ထံဖိကီၢ်ဖိအမူအဒါအခွဲးယာ်ဘၣ်. မ့ၢ်စ့ၢ်ကီး တၢ်နဲၣ်ကျဲလၢထံကီၢ်အဂီၢ်, အပာ်ဖျါထီၣ်စ့ၢ်ကီး ပှၤကလုာ်အတၢ်တူၢ်ခီၣ်ပာ်သး, ပှၤဂီၢ်မုၢ်အသးသဟီၣ်စ့ၢ်ကီးန့ၣ်လီၤ. သုးမုၢ်ဒိၣ်န့ၣ် အၢၣ်လီၤသးလၢထံကီၢ်တၢ်ဘျၢသဲစးခိၣ်သ့ၣ်, ကီၢ်ခိၣ်န့ၣ် အၢၣ်လီၤသးလၢ ကဒီတဒၢကဟုကယာ်တၢ်ဘျၢသဲစးခိၣ်သ့ၣ်, ဘျီၣ်ဒိၣ်ကမျၢၢ်ခၢၣ်စးပဒိၣ်တဖၣ်စ့ၢ်ကီး အၢၣ်လီၤအသးလၢ တၢ်ဘျၢသဲစးခိၣ်သ့ၣ်, တၢ်ခဲလၢာ်န့ၣ်အိၣ်လၢ တၢ်သိၣ်တၢ်သီအကျဲသနူအဖီလာ်တဖၣ်န့ၣ်လီၤ. လၢထံကီၢ်တၢ်ဘျၢသဲစးခိၣ်သ့ၣ်တခါဃီအဖီလာ်, ခိၣ်နၢ်သုးမုၢ်သံၣ်ဘိတဖၣ် အိၣ်လၢတၢ်သိၣ်တၢ်သီအဖီလာ်, ထံဖိကီၢ်ဖိလဲၤက့ၤဖံးမၤအီၣ်အီ လၢသဲစးတၢ်ဘျၢအပူၤ, ပဒိၣ်ပပှၢ် ပှၤဘၣ်မူဘၣ်ဒါတဖၣ်စ့ၢ်ကီးအိၣ်လၢတၢ်ဘျၢသဲစးတၢ်နဲၣ်ကျဲအဖီလာ်, ဝဲၤကျိၤဝဲၤဒ့တဖၣ်လဲၤတရံးသးဒ်ထံကီၢ်တဘ့ၣ်အတၢ်သူၣ်လီၤဆီလီၤသးအသိးအဃိ, လၢပှၤကလုာ်ကျါအိၣ်ဖျါဃံလၤ, ဒီးလၢဟီၣ်ခိၣ်မဲာ်ညါအိၣ်ဒီးအသူအသ့ၣ်န့ၣ်လီၤ. ပအဲၣ်ဒိးလၢပပှၤကလုာ်အိၣ်ဃူအိၣ်ဖိးက့ၤန့ၣ်, ကဘၣ်အိၣ်ဃူအိၣ်ဖိးက့ၤဒၣ်လၢတၢ်မ့ၢ်တၢ်တီ တၢ်သိၣ်တၢ်သီသဲစးတၢ်ဘျၢအဖီလာ်လီၤ. ထဲဒၣ်လၢပအဲၣ်ဒိးအိၣ်ဃူအိၣ်ဖိးအဃိ, ဒီးပလဲၤအိၣ်ဃူအိၣ်ဖိးလၢ တၢ်တတီတလိၤ တၢ်တတြီတတြၢ်အဖီလာ်န့ၣ် တန့ၢ်ဘၣ်, တသ့ဘၣ်, တဂ့ၤဘၣ်, တကြၢးဘၣ်. မၤနၢၤပျီတလၢပှဲၤဘၣ်. ပတၢ်ဆိကမိၣ်လၢ တၢ်သူၣ်ထီၣ်က့ၤကီၢ်သူလ့ၤန့ၣ် ပကသူၣ်ထီၣ်က့ၤထဲသိးဒၣ်ဒီးမၤနၢၤပျီအဆၢကတီၢ်န့ၣ် တလၢပှဲၤဘၣ်. မၤနၢၤပျီန့ၣ်မ့ၢ်တၢ်ဆိကတၢၢ်လၢတၢ်စံၣ်စိၤတဲစိၤအပူၤ လၢ ချုးစိၤတုၤအစိၤန့ၣ် လၢကညီဖိတဖၣ်သူၣ်ထီၣ်အထံကီၢ်လၢအအိၣ်ဒီးအစိကမီၤပှဲၤတုၤန့ၣ်လီၤ. မၤနၢၤပျီအစိၤတၢ်သိၣ်တၢ်သီအိၣ်, သနာ်က့တလၢပှဲၤဘၣ်. တၢ်စံၣ်ညီၣ်ပီတ့အိၣ်, တၢ်ဟံးန့ၢ်ရ့အိၣ်, ဘၣ်ဆၣ်တမ့ၢ်လၢသဲစးအကျိၤအကျဲခဲလၢာ်ဘၣ်. ပှၤလၢအအိၣ်ဒီးအစိကမီၤတဖၣ်န့ၣ် တၢ်လၢကၢၤဃာ်က့ၤအစိကမီၤတအိၣ်လီၤတံၢ်လီၤဆဲးဘၣ်. ပိာ်မုၣ်သးစၢ် ဖိသၣ်ပိာ်ခွါတဖၣ်အဂီၢ် တၢ်ကဒံကဒါတၢ်ဘံၣ်တၢ်ဘၢတလၢပှဲၤဘၣ်. ခိၣ်နၢ်တနီၤ တၢ်သကဲးပဝးလီၤရၢၢ်, တၢ်မၤနၢၤအီၣ်ဃီၣ်ပှၤမၤတၢ်ဖိလၢတၢ်ဖီလာ်တဖၣ်အိၣ်ဘၣ်ဆၣ်, တၢ်ကလဲၤတဲာ်ဖျါထီၣ်တၢ်တူၢ်ဘၣ်ခီၣ်ဘၣ်အဂီၢ် သန့လၢအကဒိကနၣ်တၢ်သးတမံတဖၣ်တအိၣ်ဘၣ်. ကွီၢ်လၢဟံးန့ၢ်တၢ်ရ့ တအိၣ်သူၣ်လီၤဆီလိာ်သးလၢပှဲၤစ့ၢ်ကီးဘၣ်. လီၤဆီဒၣ်တၢ် တၢ်ထၢကျိသွဲကျိၣ်စ့, တၢ်ဟဲနုာ်လၢတၢ်ကူလဲၢ်မၤကၤ, တၢ်ခိးတြဲၤတဖၣ်, တၢ်စဲးထံက့ၤအီၤဒ်ထံကီၢ်အကျိၣ်အစ့, ကျိၤကျဲတဖၣ် တၢ်ကၢၤက့ၤအီၤဒ်ထံကီၢ်တၢ်ထူးတၢ်တီၤအသိးတန့ၢ်ဘၣ်. တၢ်သိၣ်တၢ်သီမ့ၢ်ဂ့ၤမ့ၢ်တီ, သဲစးကွီၢ်မ့ၢ်တၢ်လဲၤတရံးသးမ့ၢ်ကျၢၤမ့ၢ်ဃံး ဒ်ထံကီၢ်တဘ့ၣ်အသိးန့ၣ်, တမ့ၢ်လၢမၤနၢၤပျီကလီၤပှီၢ်စ့ၢ်ကီးဘၣ်. ကီၢ်သူလ့ၤန့ၣ် ပမ့ၢ်တသူၣ်လီၤဆီလီၤအီၤဒ်ထံကီၢ်အက့ၢ်အဂီၤလၢပှဲၤဘၣ်, ပဒိၣ်လၢတအိၣ်လၢတၢ်ဘျၢသဲစးအဖီလာ်ဘၣ်န့ၣ်, ထံကီၢ်အက့ၢ်အဂီၤကမၤသးဒ် အခိၣ်တအိၣ်အမဲာ်တအိၣ်, ပှၤကမၤဖဲအသးကဃုဒၣ်ဘျုး, ဖီၣ်စုကဝဲၤဂၤဒူၣ်ဂၤဒူၣ်, ယံာ်ယံာ်ပှၤကစံးပှၤတဲပှၤလၢပလီၤဂာ်တမျးကရူၢ်, မ့ၢ်လၢပတအိၣ်လၢတၢ်သိၣ်တၢ်သီတခါဃီ တၢ်တီခိၣ်ရိၣ်မဲတခါဃီအဖီလာ်အဃိန့ၣ်လီၤ. ပမ့ၢ်တသူၣ်ထီၣ်က့ၤကီၢ်သူလ့ၤပဒိၣ်လၢသဲစးတၢ်ဘျၢခိၣ်သ့ၣ်အပူၤဘၣ်န့ၣ်, ပထံပကီၢ်ပတၢ်ပၢၢ်ဆၢကမၤသးဒ်တၢ်အိၣ်သးခဲအံၤ, ပကမၤတၢ်ကူလဲၢ်မၤကၤမ့ၢ်ဂ့ၤ, ပကမၤသကိးတၢ်အၢၣ်လီၤဒီးထံဂုၤကီၢ်ဂၤပဒိၣ်လၢလံာ်ဃံးဃာ်တၢ်ဆဲးလီၤစုမုၢ်ကျၢၤန့ၣ် တန့ၢ်တညီဘၣ်. ပနံာ်တၢ်ကၤလၢဟဲမၤသကိးတၢ်ဒီးပှၤန့ၣ် တမ့ၢ်လၢအဖီၣ်သဲစးဘၣ်. အိၣ်ဒၣ်အဲၣ်ဒိးမၤန့ၢ်ညီတၢ်လၢပအိၣ်ဒီးဟဲနုာ်လီၤဟံးန့ၢ်တၢ်အဘျုးန့ၣ်လီၤ. တၢ်ကရၢကရိလၢအဖီၣ်သဲစးတဖၣ် ဟဲမၤသကိးတၢ်ဒီးပှၤဖျိဖျိဖျါဖျါလၢသဲစးတၢ်သိၣ်တၢ်သီအပူၤန့ၣ် တညီဘၣ်. ဘၣ်ဆၣ် ပမ့ၢ်သူၣ်လီၤပသးဒ်ပဒိၣ်လၢအိၣ်လၢပှဲၤဒီးသဲစးတၢ်ဘျၢန့ၣ်, ပဘၣ်ထွဲလိာ်ပသးဒီးထံကီၢ်ပဒိၣ်အဂၤတဖၣ်ကသ့, ပနံာ်တၢ်ကၤလၢအမၤတီအီၣ်တီအဖီၣ်သဲစးတဖၣ် ဟဲနုာ်လီၤမၤသကိးတၢ်ဒီးပှၤ ကသ့ဝဲလၢသဲစးတကွီၢ်ပူၤန့ၣ်လီၤ. တၢ်သိၣ်တၢ်သီ ပကွဲးဒ်အဖီၣ်မံဒီးပတၢ်အိၣ်သး. တၢ်သိၣ်တၢ်သီန့ၣ် ပဘၣ်ပာ်လီၤကွဲးလီၤအီၤဒ်အကြၢးဝဲဘၣ်ဝဲဒီးပတၢ်အိၣ်သးပတၢ်လိၣ်ဘၣ်. မ့တမ့ၢ်ဘၣ်န့ၣ် တၢ်သိၣ်တၢ်သီအိၣ် ပှၤတမၤထွဲဘၣ်. တၢ်လၢပှၤမၤတဖၣ်တခီ တၢ်တကွဲးလီၤရဲၣ်လီၤတအိၣ်ဘၣ်အဃိ တၢ်တလဲၤသးလၢအဂ့ၢ်အဝီဘၣ်. တၢ်သိၣ်တၢ်သီန့ၣ် မ့ၢ်ကဲထီၣ်တၢ်ကီတၢ်ခဲလၢပှၤဘၣ်မူဘၣ်ဒါကမၤတီတီတလိၤအဂီၢ်န့ၣ် တမ့ၢ်တၢ်သိၣ်တၢ်သီလၢအဂ့ၤဘၣ်. တၢ်သိၣ်တၢ်သီမ့ၢ်ကဲတၢ်နီၣ်တၢ်ဘျးလၢပှၤမၤတီအီၣ်တီအဂီၢ်န့ၣ် တမ့ၢ်တၢ်သိၣ်တၢ်သီလၢအဘၣ်ဘၣ်. သဲစးတၢ်သိၣ်တၢ်သီန့ၣ် ပဘၣ်ကွဲးလီၤပာ်လီၤအီၤဒ်ပလိၣ်ဘၣ်အသိး, ပတၢ်အိၣ်သးအသိး, ဒ်သိးပကအိၣ်ဒီးနီၣ်ထိၣ်ပျံၤလၢ ပကသ့ၣ်ညါဘၣ်က့ၤ ပတၢ်ဖံးတၢ်မၤတဖၣ်မ့ၢ်ဖဲလဲၣ်တခါအဘၣ်, ဖဲလဲၣ်တခါအကမၣ်, ဒ်သိးကဖျါဆှဲဒီး ကမ့ၢ်ဝဲတၢ်နဲၣ်ကျဲလၢပဂီၢ်န့ၣ်လီၤ. ဒိးသန့ၤထီၣ်အသးလၢပထံကီၢ်အထံရူၢ်ကီၢ်သဲးသနူအဖီခိၣ်ဒီးညီနုၢ်န့ၣ် သဲစးတၢ်သိၣ်တၢ်သီတဖၣ်န့ၣ် ဘျီၣ်ဒိၣ်ခၢၣ်စးတဖၣ်တ့ဝဲကွဲးဝဲ ဒ်တၢ်လိၣ်ဘၣ်လၢထံကီၢ်အပူၤအသိး, လၢထံကီၢ်သဲစးတၢ်ဘျၢခိၣ်သ့ၣ်အတကွီၢ်အပူၤန့ၣ်လီၤ. ပတ့ထီၣ်သဲစးတၢ်ဘျၢဒီးဝံၤဒီးတလၢပှဲၤဒံးဘၣ်. ကဘၣ်ပိာ်ထွဲစ့ၢ်ကီးအခံလၢ တၢ်သူၣ်လီၤဆီလီၤ လၢအစိကမီၤအိၣ်လၢကဟံးန့ၢ်တၢ်အရ့ ဖဲပှၤမၤကမၣ်တၢ်အခါ, ဒ်အမ့ၢ်ပလံးပၢၤကီၢ်သုးတဖၣ် ပဘၣ်အိၣ်စ့ၢ်ကီးဒီးစံၣ်ညီၣ်ကွီၢ်သန့တဖၣ် ဒ်ကစံၣ်ညီၣ်တဲာ်တၢ်လၢတၢ်သိၣ်တၢ်သီအပူၤ ဖဲပှၤလုၢ်သ့ၣ်ခါပတၢ်မၤကမၣ်တၢ်သိၣ်တၢ်သီအခါ, ပၢၤကီၢ်သုး, စံၣ်ညီၣ်ကွီၢ်, ပီၤရီတဖၣ် ဖီၣ်လီၤစု မၤသကိးတၢ်ဒ်သိး သဲစးတၢ်သိၣ်တၢ်သီတဖၣ် ကအိၣ်ဒီးအထုးအစီအစုအပျၢ် လၢထံလီၢ်ကီၢ်ပူၤအဂီၢ်န့ၣ်လီၤ. တၢ်လၢသဲစးတၢ်သိၣ်တၢ်သီန့ၣ် မ့ၢ်ထံကီၢ်အစုကဝဲၤအထီကတၢၢ်အဃိ သဲစးတၢ်သိၣ်တၢ်သီတဖၣ်န့ၣ် အဂံၢ်ဆူၣ်န့ၢ်ဒံးကျိချံဝၣ်သၣ် စုကဝဲၤပီးလီတဖၣ်န့ၣ်လီၤ. ပှၤဖီၣ်စုကဝဲၤတဖၣ်, ပှၤအိၣ်ဒီးအစိကမီၤတဖၣ်, ထံဖိကီၢ်ဖိခဲလၢာ်ဃုာ်ဒီး ပှၤတမှံၤတပျီၤလၢကီၢ်ချၢ လၢဟဲလီၤအိၣ်ဆိးလၢပကီၢ်ပူၤတဖၣ် ကဘၣ်အိၣ်လၢပထံပကီၢ်သဲစးတၢ်သိၣ်တၢ်သီအပူၤန့ၣ်လီၤ. ပကွဲးလီၤပာ်လီၤဝံၤဒီး ကွၢ်ကဒါက့ၤ တဘျီဘၣ်တဘျီဘၣ်ထွဲဒီး ပှၤလၢအအိၣ်ဒီးအစိကမီၤအမူဒါတဖၣ်န့ၣ် မ့ၢ်မၤလၢပှဲၤမူဒါဒ်တၢ်သိၣ်တၢ်သီအိၣ်အသိးကစီဒီဧါ. မ့ၢ်ပှၤအိၣ်ဒီးအစိကမီၤန့ၣ် ဟံးန့ၢ်သုတၢ်စိတၢ်ကမီၤအါန့ၢ် တၢ်ပာ်ပနီၣ်အီၤန့ၢ်ဒံးဧါ. တၢ်ဂ့ၢ်ဒ်အံၤတဖၣ် တၢ်ကဘၣ်ကွဲးလီၤပာ်လီၤအီၤ လၢသဲစးတၢ်ဘျၢဒီးကျဲသနူ policy တဖၣ် ဒီးပိာ်ထွဲမၤထွဲဟံးန့ၢ်အရ့ ဒ်တၢ်ပာ်လီၤကျဲသနူအသိးန့ၣ်လီၤ. ထံကီၢ်အတၢ်စုလီၢ်ခီၣ်ခိၣ်ဒီးတၢ်အိးခိၣ်ဖးလၢ်ဆှိၣ်. ခီဖျိလၢထံကီၢ်ပူၤတၢ်သိၣ်တၢ်သီတၢ်ပာ်လီၤကျဲသနူ တထံတဆး တၢ်လူၤပိာ်ထွဲတပှဲၤထီၣ်ဘၣ်အဃိန့ၣ် တၢ်ခူၣ်လၢာ်ခူၣ်ထူ တၢ်ထုးထီၣ်ဟီၣ်လာ်တၢ်ထူးတၢ်တီၤဝံၤ တၢ်ဘျုးတၢ်ဖှိၣ်လၢအန့ၢ် ကျိၣ်စ့လဲၤတုၤဖဲလဲၣ် ပှၤတသ့ၣ်ညါထွဲဘၣ်န့ၣ် ကဲထီၣ်သးသ့လီၤ. တၢ်ပာ်လီၤကျဲသနူတအိၣ်ဘၣ်အဃိန့ၣ် အါစုအါဘျီ ပှၤဟဲဟ့ၣ်တၢ်ဟ့ၣ်ကနၢၤ ဆူခိၣ်နၢ်ပှၤဘၣ်မူဘၣ်ဒါဘၣ်ဆၣ် တၢ်ဟ့ၣ်ကနၢၤန့ၣ်မ့ၢ် နီၢ်ကစၢ်တဂၤအဂီၢ်ဧါ, တၢ်ကရၢကရိတခါအဂီၢ်ဧါ, မ့ၢ်ထံကီၢ်အဂီၢ်ဧါန့ၣ် တဖျါဆှဲဘၣ်. ကတၢၢ်တၢၢ်န့ၣ် တၢ်ဟ့ၣ်ကနၢၤတဖၣ်န့ၣ် လဲၤတုၤဖဲလဲၣ်ပှၤတသ့ၣ်ညါ, ပှၤမ့ၢ်သ့ၣ်ညါသနာ်က့ တၢ်တဟံးန့ၢ်ရ့နီတမံၤဘၣ်ဒီး ပှၤမၤတဘၣ်တၢ်နီတမံၤ. ကတၢၢ်တၢၢ်န့ၣ် အိၣ်ဒၣ်ပှၤကွၢ်အီၣ်ပီၣ်ဂ့ၤ ပှၤလၢအအိးခိၣ်ဖးလၢ်ဆှိၣ်တဂၤသနာ်က့ တဆိကမိၣ်ဝဲလၢအမၤကမၣ် အီၣ်ကဘျံးကဘျၣ်ထံကီၢ်အတၢ်စုလီၢ်ခီၣ်ခိၣ်ဘၣ်. တပာ်ဝဲလၢအမၤဒဲးဘးအပှၤကလုာ်စ့ၢ်ကီးဘၣ်. တၢ်အိၣ်သးဒ်အံၤယံာ်ယံာ်ကဲထီၣ်တၢ်အလုၢ်အလၢ်လၢအဂံၢ်စဲၤလိာ်အသး, ဘၣ်ကူဘၣ်ဂာ်လိာ်အသးလီၤ. ပှၤကွၢ်လိလိာ်သးဒီးဆိကမိၣ်က့ၤဒၣ် မ့ၣ်အူမ့ၢ်ကဲၤဖဲန့ၣ် ကလူၤကၣ်ညၣ်ဖဲန့ၣ်န့ၣ်လီၤ. ဟီၣ်လာ်စၢၤထါဒီးဂာ်သလီအစုအပျၢ်. တၢ်လၢတၢ်ခူၣ်လၢာ်ခူၣ်ထူ တၢ်အိးထီၣ်ဟီၣ်လာ်စၢၤထါတဖၣ်န့ၣ် ဟဲစိာ်ထီၣ်ဟီၣ်လာ်အစုအပျၢ်ဆူဟီၣ်ခိၣ်ဖီခိၣ်, မၤဘၣ်အၢခိၣ်ဃၢၤန့ဆၢၣ် တကးဒံးဘၣ်, ဂာ်သလီလၢတၢ်သူအီၤလၢတၢ်ဖီၣ်စၢၤထါတဖၣ်န့ၣ် နုာ်လီၤဆူထံဖိကျိပူၤသ့ဒီး ကဲထီၣ်တၢ်အစုအပျၢ်လၢ ထံကျိထံကွၢ်ခိၣ်ဃၢၤန့ဆၢၣ်သ့ဝဲန့ၣ်လီၤ. ထံကီၢ်လၢအတပာ်လီၤတၢ်သိၣ်တၢ်သီသဲစးကျဲသနူဃံးဃီၤဒီးလၢ တၢ်ခူၣ်စၢၤထါအဂီၢ်ဘၣ်န့ၣ် ဟီၣ်လာ်တၢ်ထူးတၢ်တီၤတဖၣ်န့ၣ် ကဲထီၣ်က့ၤ တၢ်ဆိၣ်အၢလၢထံကီၢ်အဂီၢ်, ကဲထီၣ်တၢ်ဆိၣ်ဃီၤလၢထံဖိကီၢ်ဖိအဂီၢ် တုၤဖိစိၤလံၤစိၤန့ၣ်လီၤ. ပထံပကီၢ် ဟီၣ်လာ်တၢ်ထူးတၢ်တီၤအိၣ်ဂီၢ်မုၢ်, ပမ့ၢ်တဆိကမိၣ်ကၢၤက့ၤအီၤလၢ သဲစးတၢ်ဘျၢကျဲသနူဘၣ်ဒီး ပထံပနိပထံကျိဖိတဖၣ်ကယွၤလီၤဃုာ်ဒီးတၢ်စုတၢ်ပျၢ်, ထံဖိကီၢ်ဖိတဖၣ်ကအီၣ်ဘၣ်တၢ်စုပျၢ်ဒီး ကန့ၢ်ဘၣ်တၢ်ဆါအုၣ်လီၤသလဲခဲစၢၣ်တၢ်ဆါတဖၣ်န့ၣ်လီၤ. ခိၣ်ဃၢၤန့ဆၢၣ်စ့ၢ်ကီး အမဲာ်ကထီၣ်ဘှဲၣ် တုၤဖိစိၤလံၤစိၤ, ထိၣ်ဖိလံာ်ဖိ သးခုကမဲာ်စံစိတမုာ်တလၤလၢၤဘၣ်. ပမ့ၢ်သူၣ်ထီၣ်က့ၤကီၢ်သူလ့ၤပဒိၣ်န့ၣ် ကျိၣ်စ့လၢအဘၣ်ထွဲဒီး ထံကီၢ်ဝဲၤကျိၤဝဲၤဒ့အတၢ်လဲၤတရံးအသးန့ၣ် တမ့ၢ်တၢ်ကရၢကရိအစ့လၢၤဘၣ်. ဟီၣ်ခိၣ်ကပံာ် တၢ်ခူၣ်လၢာ်ခူၣ်လ့ စၢၤထါဟီၣ်လာ်တၢ်ထူးတၢ်တီၤတဖၣ်န့ၣ် ဘၣ်ဃးဝဲဒၣ်ဒီးထံကီၢ်လီၤ. ထံကီၢ်န့ၣ် အဘၣ်ဃးဝဲဒၣ်ဒီးထံဖိကီၢ်ဖိကိးဂၤဒဲးလီၤ. ထံကီၢ်တၢ်ထူးတၢ်တီၤ, ထံကီၢ်တၢ်စုလီၢ်ခီၣ်ခိၣ်န့ၣ် တမ့ၢ်ဝဲၤကျိၤဝဲၤဒ့တခါတၢ်လၢၤဘၣ်. တမ့ၢ်ပှၤတဂၤ ခိၣ်နၢ်တဂၤတၢ်ဘၣ်. ထံကီၢ်ပဒိၣ်န့ၣ် တမ့ၢ်ဒ်သိးတၢ်ကြၢးကျိၤတခါဘၣ်. ပဒိၣ်ပပှၢ်ဝဲၤကျိၤဝဲၤဒ့တဖၣ် ကဘၣ်ခီအခိၣ်လၢထံကီၢ်အဂီၢ်, ကဘၣ်တမ့ၢ်လၢတၢ်ကြၢးကျိၤတခါ ပှၤတဖုပှၤတဂၤအဖီလာ်လၢၤဘၣ်. ထံကီၢ်တၢ်ဟဲနုာ်ဟးထီၣ်တၢ်သူတၢ်စွဲတဖၣ်န့ၣ် တၢ်ကဘၣ်ကွဲးနီၣ်ကွဲးဃါသူအီၤဒ်ထံကီၢ်တၢ်စုလီၢ်ခီၣ်ခိၣ်အသိးလီၤ. ပှၤမ့ၢ်သူကမၣ်အီၣ်ကမၣ်တရဲၣ်တဘးတသံန့ၣ် မ့ၢ်တၢ်မၤကမၣ်ထံကီၢ်အဃိ တၢ်ကဘၣ်ဟံးန့ၢ်အရ့ဒ်တၢ်သိၣ်တၢ်သီအိၣ်အသိး, ဒ်သိးခါဆူညါတၢ်သုမၤကမၣ်သုတအါထီၣ် သုတအိၣ်ထီၣ်အဂီၢ်န့ၣ်လီၤ. ထံဖိကီၢ်ဖိအခွဲးအယာ်ဒီးအမူဒါ, ပမ့ၢ်သူၣ်ထီၣ်က့ၤကီၢ်သူလ့ၤပဒိၣ်န့ၣ် ပဘၣ်ကွဲးဖျါထီၣ်ပာ် ထံဖိကီၢ်ဖိအခွဲးယာ်ဆှံဆှံ, ထံဖိကီၢ်ဖိန့ၣ်အမူဒါအိၣ်မနုၤလဲၣ်. ထံကီၢ်အတၢ်အုၣ်ကီၤဆူထံဖိကီၢ်ဖိ ဘၣ်ထွဲဒီးပှၤနီၢ်တဂၤအခွဲးယာ်န့ၣ် မ့ၢ်တၢ်မနုၤတဖၣ်လဲၣ်န့ၣ်လီၤ. ထံဖိကီၢ်ဖိအခွဲးယာ်န့ၣ် အကစၢ်ဒၣ်ဝဲမ့ၢ်တသ့ၣ်ညါဝဲဘၣ်န့ၣ် ပှၤမ့ၢ်မၤကမၣ်အီၤသနာ်က့တသ့ၣ်ညါဝဲဘၣ်. ပှၤလၢအအိၣ်ဒီးမူဒါဆိကမိၣ် ပှၤစိာ်တၢ်စုကဝဲၤ မ့ၢ်တသ့ၣ်ညါဝဲထံဖိကီၢ်ဖိအခွဲးယာ်ဘၣ်န့ၣ် ကမၤကမၣ်ဘၣ်ဝဲဒီးတသ့ၣ်ညါဘၣ်ဝဲစ့ၢ်ကီးဘၣ်. ထံဖိကီၢ်ဖိတဖၣ်မူဒါအိၣ်မနုၤလဲၣ်, အတၢ်ဝံတၢ်ယိးတၢ်လီၤဘၣ်အီၤမ့ၢ်မနုၤလဲၣ်, အကစၢ်ဒၣ်ဝဲမ့ၢ်တသ့ၣ်ညါဝဲဘၣ်န့ၣ် ကဘၣ်မၤလၢပှဲၤမူဒါမနုၤလဲၣ်န့ၣ် တသ့ၣ်ညါဝဲစ့ၢ်ကီးဘၣ်. တၢ်ခွဲးတၢ်ယာ်ဒီးမူဒါတဖၣ်အံၤ တၢ်မ့ၢ်ကွဲးလီၤပာ်လီၤလၢတၢ်ဘျၢခိၣ်သ့ၣ်သဲစး တၢ်သိၣ်တၢ်သီဒီး တၢ်ပာ်လီၤကျဲသနူတဖၣ်အပူၤန့ၣ် ထံဖိကီၢ်ဖိကိးဂၤဒဲး တဂၤလၢအလီၢ် တဂၤလၢအမူဒါ တၢ်လဲၤတရံးသးလၢအဂ့ၤဘၣ်ဝီလဲၤသ့ဝဲန့ၣ်လီၤ. တၢ်လၢပှၤဖီၣ်တၢ်စုကဝဲၤန့ၣ် အမူဒါအိၣ်လၢကဘၣ်ဒီတဒၢကမျၢၢ်, တမ့ၢ်လၢကမျၢၢ်ကဘၣ်ပျံၤက့ၤပှၤဖီၣ်တၢ်စုကဝဲၤဘၣ်. တမ့ၢ်ထဲလၢပှၤတဂၤအစိကမီၤအိၣ်ဒီး ဒ်အတဲဝဲအသိးထံဖိကီၢ်ဖိကဘၣ်မၤန့ၢ်အီၤဘၣ်, ဒ်ကုၢ်အသိးဘၣ်. ထံဖိကီၢ်ဖိအတၢ်နာ်န့ၢ် ပှၤဘၣ်မူဘၣ်ဒါမ့ၢ်တအိၣ်ဘၣ်န့ၣ်, တၢ်အဲၣ်တၢ်နာ်န့ၢ်ထံကီၢ်ပဒိၣ်ပပှၢ်မ့ၢ်တအိၣ်ဘၣ်န့ၣ်, တၢ်မၤလၢပှဲၤမူဒါလၢအလီၤဘၣ်အီၤ, အတၢ်မုၢ်လၢ်တၢ်သူၣ်ဆူၣ်သးဂဲၤလၢထံကီၢ်တၢ်ဒိၣ်ထီၣ်ထီထီၣ်အဂီၢ် တအိၣ်စ့ၢ်ကီးဘၣ်. ဒူဖိသဝီဖိထံဖိကီၢ်ဖိမၤထွဲတၢ်နဲၣ်လီၤန့ၣ် ကဘၣ်မ့ၢ်ဝဲတၢ်ကဲဘျုးလၢထံကီၢ်အဂီၢ်, ကဘၣ်တမ့ၢ်ပှၤတဂၤအတၢ်ဘၣ်ဘျုးအဂီၢ်ဘၣ်. ပတၢ်အိၣ်သးခဲအံၤ တၢ်လီၢ်အါတီၤပူၤန့ၣ် ဒူဖိသဝီဖိ လီၤဘှံးလီၤဘှါလၢ ကဘၣ်ပျံၤပှၤဖီၣ်တၢ်စုကဝဲၤအဃိအါလံတၢ်အလုၢ်အလၢ်လၢတၢ်ပာ်ကဲကမျၢၢ်ထံဖိကီၢ်ဖိန့ၣ် ပဘၣ်တိၢ်တံၢ်က့ၤလၢပှၤမၤမူဘၣ်ဒါခိၣ်နူာ်အတၢ်သ့ၣ်ညါနၢ်ပၢၢ်ပူၤလီၤ. တၢ်နုာ်လီၤကီၢ်ဂ့ၢ်ဝီ ပမ့ၢ်သူၣ်ထီၣ်က့ၤကီၢ်သူလ့ၤပဒိၣ်ဒီးထံကီၢ်န့ၣ် ပဘၣ်ပာ်လီၤဒါလီၤတၢ်သိၣ်တၢ်သီလၢ မတၤတဂၤန့ၣ်မ့ၢ်ထံဖိကီၢ်ဖိလဲၣ်, ပှၤဒ်လဲၣ်တကလုာ်န့ၣ် မ့ၢ်တမှံၤတပျီၤလၢတၢ်ချၢလဲၣ်န့ၣ်လီၤ. ဟီၣ်ခိၣ်ဖိကိးဂၤဒဲးလၢထံကီၢ်ပူၤ ကဘၣ်ပိာ်ထွဲပထံပကီၢ်တၢ်သိၣ်တၢ်သီ သဲစးတၢ်ဘျၢန့ၣ်လီၤ. ပမ့ၢ်တမၤဆှဲကွဲးလီၤရဲၣ်လီၤဘၣ်န့ၣ်ဒီး ထံဖိကီၢ်ဖိန့ၣ်မ့ၢ်မတၤလဲၣ် ပတသ့ၣ်ညါဘၣ်. ပှၤလၢတမ့ၢ်ထံဖိကီၢ်ဖိကဟဲဝီၢ်စုဝီၢ်ခီၣ်ဒ်သိးပတၢ်အိၣ်သးခဲအံၤ လၢခိၣ်နၢ်တနီၤအကျါဒီး ဘျးစဲဘံဘူကၠီၣ်ဃါလိာ်သးဒီး ဒုၣ်ဒါပှၤကရူၢ်ကရၢလၢ မၤကမၣ်ကွီၢ်မ့ၢ်သဲစးတဖၣ်န့ၣ်သ့ဝဲလီၤ. တၢ်မ့ၢ်တပာ်တၢ်ဒူၣ်ဆၢလၢထံဖိကီၢ်ဖိအဂီၢ် လၢသဲစးတၢ်သိၣ်တၢ်သီပူၤဘၣ်ဒီး ပှၤလၢတမ့ၢ်ထံဖိကီၢ်ဖိ ကဟံးန့ၢ်ဂုာ်ပဟီၣ်ခိၣ်ကပံာ် ပလီၢ်ပကျဲ ကနုာ်လီၤသီလီၤသးလၢပတၢ်ပၢတၢ်ပြးဒီး ကလုာ်ဘၢဒိၣ်စိက့ၤပှၤ ပှၤထူလံၤလီၢ်ကဝီၤဖိ ထံဖိကီၢ်ဖိဒူဖိသဝီဖိသ့ဝဲန့ၣ်လီၤ. တၢ်ဝဲအံၤမ့ၢ်ထံကီၢ်ကိးဘ့ၣ်ဒဲးအတၢ်ဘၣ်ယိၣ်န့ၣ်လီၤ. ထံကီၢ်အဒူၣ်အဆၢ ပမ့ၢ်သူၣ်ထီၣ်က့ၤကီၢ်သူလ့ၤန့ၣ် ပဘၣ်ပာ်ပနီၣ်ထံကီၢ်အဒူၣ်အဆၢ, လီၢ်ကဝီၤလၢပပၢအီၤန့ၢ် ပဂၢၤအီၤန့ၢ်, တၢ်လီၢ်တၢ်ကျဲလၢပတၢ်စိကမီၤပှဲၤတုၤအိၣ်ဝဲဒီး ထံဖိကီၢ်ဖိပှၤကလုာ်တဖၣ် ဘၣ်သးလၢကအိၣ်သကိးဃုာ်လၢကီၢ်သူလ့ၤတၢ်ပၢတၢ်ပြးအဖီလာ်န့ၣ်လီၤ. သုတမ့ၢ်လၢပထံၣ်ဟီၣ်ခိၣ်ဂီၤဒီးပသးဆၢန့ၣ် လၢအဒူၣ်အဆၢတအိၣ်, တလိၤလိာ်သးဒီးခ့ခါတၢ်အိၣ်သး, ပပၢအီၤတန့ၢ်, ပတသ့ၣ်ညါပှၤကလုာ်လၢလီၢ်ကဝီၤတဖၣ်တၢ်အိၣ်သးဘၣ်. ပှၤတၤသကဲးပဝး အလုၢ်အလၢ်အထူသနူမ့ၢ်တဒ်သိးဒီးပှၤ, ပှၤမ့ၢ်တအဲၣ်ဒိးအိၣ်လၢကီၢ်သူလ့ၤအတၢ်ပၢဖီလာ်ဘၣ်န့ၣ် ကကဲထီၣ်တၢ်တံာ်တာ်လၢကီၢ်သူလ့ၤထံဖိကီၢ်ဖိအဂီၢ်, ဒုးအိၣ်ထီၣ်က့ၤတၢ်လီၤဃိလီၤဃီၤလၢထံလီၢ်ကီၢ်ပူၤသ့ဝဲန့ၣ်လီၤ. ပစံးလၢ ပသူၣ်ဂ့ၤသးဝါဒီးပတပာ်တၢ်အဒူၣ်အဆၢအဃိ, ပှၤဂၤတၢ်ကဆှံကဆှဲကဲထီၣ်ပတၢ်ဂ့ၢ်ကီ, ပှၤဂၤတၢ်သဘံၣ်သဘုၣ် နုာ်လီၤလၢပကျါဒီးကဲထီၣ်ပတၢ်သဘံၣ်သဘုၣ် တၢ်ဘၣ်လီၤဖီမံလၢပှၤကလုာ်ကျါ. ကီၢ်သူလ့ၤအပူၤန့ၣ် ပှၤကလုာ်အိၣ်အါဒုၣ် ကအိၣ်ဆိးသကိးလဲၤက့ၤဖံးမၤအီၣ်အီ ကူလဲၢ်မၤကၤ ဘျ့ဘျ့ဆှီဆှီကသ့အဂီၢ်, လၢတဂၤဒီးတဂၤတၢ်ဒိၣ်စိမၤနၢၤအီၣ်ဃီၣ်လိာ်သးသုတအိၣ်တဂ့ၤအဂီၢ်, ပကဘၣ်ပာ်လီၤကျဲသနူတၢ်သိၣ်တၢ်သီ ပျီပျီဆှံဆှံန့ၣ်လီၤ. ပပှၤကညီကလုာ်အနီၣ်ဂံၢ်အါတီဒီး ကညီဖိတဒိၣ်စိဘၣ်မဲာ်ညါ ကဲထီၣ်က့ၤကလုာ်ဒိၣ်လၢအနီၣ်ဂံၢ်အါလၢ အမၤဘျုးက့ၤကလုာ်ဂၤသ့ဝဲလီၤ. အဒိ လၢမဲၢ်လးဒဲကဝီၤပူၤန့ၣ် အိၣ်ထဲပှၤကညီ, ပှၤပှ့ၤအီၣ်တၢ်ဖိန့ၣ်ကညီ, ဘၣ်ဆၣ်ပှၤဆါတၢ်အီၣ်, ပှၤကူလဲၢ်မၤကၤတၢ်တခီ, ပှၤလၢတၢ်ချၢတဖၣ်, ပှၤဂၤကဲဒိၣ်ထီၣ်က့ၤန့ၣ် မ့ၢ်လၢပနီၣ်ဂံၢ်အါအဃိတခီလီၤ. လၢတၢ်သိၣ်တၢ်သီ ပဒိၣ်တဖုဃီဖီလာ်, ကညီကလုာ်လဲၤလၢညါလိာ်သးကဘၣ်သ့, ပပှၤကလုာ်သတြီၤတၢ်ဒီး ကလုာ်ဂၤကဘၣ်ဘူၣ်ကဘၣ်န့ၢ် တၢ်စုသ့တၢ်ကူၣ်တၢ်ဆး, ပဘၣ်သူၣ်ထီၣ်က့ၤကီၢ်သူလ့ၤပဒိၣ်လၢအဆီၣ်တခူထီၣ် တၢ်စုသ့တၢ်ကူၣ်တၢ်ဆးအတၢ်သ့တၢ်ဘၣ်, တၢ်ဒုးအိၣ်ထီၣ်တၢ်အသီသ့ စဲးဖီကၤဖီညါလၢ ပကစၢ်ဒၣ်ဝဲလၢအကြၢးဒီးပတၢ်အိၣ်သး ပထံပကီၢ်တၢ်လိၣ်ဘၣ်န့ၣ်လီၤ. ပမ့ၢ်အိၣ်မူဆိကမိၣ်ထဲပကပှ့ၤန့ၢ်ပှၤဂၤတ့ပာ်စၢၤဒီး ပတကူၣ်တဆး, ပတတ့လၢပကစၢ်ဒၣ်ဝဲဘၣ်န့ၣ်, ပကပှ့ၤဒၣ်ထဲပှၤဂၤဆါန့ၢ်ပှၤဒီး ပှၤဂၤကကဲဒိၣ်ထီၣ်, အမဲာ်ညါန့ၣ် ပတၢ်သ့တၢ်ဘၣ်တအိၣ်ထီၣ်တအါထီၣ်, ဒီးအိၣ်ဒၣ်ပကသူပှၤတၢ် ပကပှ့ၤပှၤတၢ်ဒီးပအီၣ်ဝံၤဒီးလၢာ်ကွံာ်ဝဲလီၤ. ထံကီၢ်တဘ့ၣ် လၢအလဲၤထီၣ်လဲၤထီန့ၣ် တမ့ၢ်လၢဟီၣ်လာ်တၢ်ထူးတၢ်တီၤအိၣ်အါအဃိဘၣ်. မ့ၢ်ဒၣ်လၢထံဖိကီၢ်ဖိတၢ်သးဆူၣ်သးဆါ ဆိကမိၣ်ကူၣ်ဖးကျဲးစၢးတၢ်လၢ စဲအ့ၣ်ပီညါစဲးဖီကၤပီညါအဃိ အသးသီၣ်ဆူၣ်ဒီးဂၢၢ်ဖှိၣ်လိာ်သးန့ၣ်အဃိလီၤ. ထံကီၢ်တဖၣ်ပြၢလိာ်သးလၢစဲအ့ၣ်တၢ်ကူၣ်သ့န့ၣ်လီၤ. တၢ်ကူၣ်တၢ်ဆး စဲးဖီကၤပီညါ computer ပီညါတဖၣ်န့ၣ် အလုၢ်ဒိၣ်ပှ့ၤဒိၣ်န့ၢ်ဒံး ထူကတံၤစ့ကတံၤ ဟီၣ်လာ်တၢ်ထူးတၢ်တီၤတဖၣ်န့ၣ်လီၤ. ပကကွၢ်ဒိလၢ Singapore ထံကီၢ်န့ၣ် ဟီၣ်လာ်တၢ်ထူးတၢ်တီၤတအိၣ်နီတမံၤဘၣ်. ထံအီဒၣ်လဲာ်န့ၣ် ဘၣ်လဲၤပှ့ၤန့ၢ်ဝဲလၢ ပှၤဂၤအကီၢ် အထံအကီၢ်အလဲၤထီတအိၣ်အါဘၣ်အဃိ အခဲအံၤ ကတ့အါထီၣ်အဟီၣ်ခိၣ်မဲာ်ဖံးခိၣ်လၢပီၣ်လဲၣ်အပူၤအဂီၢ်န့ၣ် ဟဲဟံးန့ၢ်မဲာ်ဟီၣ်ခိၣ်လၢကီၢ်သူလ့ၤ ကီၢ်ရ့ၣ်ဘျံးဒဝဲၢ်အပူၤန့ၣ်လီၤ. တၢ်တအိၣ်နီတမံၤသနာ်က့န့ၣ် ကတီၤက့ၤဝဲအထံအကီၢ်လၢတၢ်ကူၣ်သ့ဒီး တၢ်သးအ့ၣ်တဲာ်အဃိ ခဲကနံၣ်အံၤ ဖျိးစိလၢ Asia မုၢ်ထီၣ်ဒီး အိၣ်ဖျါလၢဟီၣ်ခိၣ်အမဲာ်ညါလံန့ၣ်လီၤ. မ့ၢ်လၢခိၣ်နၢ်ဒီးထံဖိကီၢ်ဖိ ကူၣ်တၢ်ဆးတၢ် မၤလိတ့လိတ့ဆါကူၣ်လဲၢ်မၤကၤသ့အဃိန့ၣ် ထံကီၢ်မ့ၢ်ဆံးဘၣ်ဆၣ် ထံဖိကီၢ်ဖိ ပူၤဖျဲးဒီးတၢ်ဖှီၣ်တၢ်ယာ် အိၣ်မူဘၣ်ဒီးသူသ့ၣ်န့ၣ်လီၤ. ပဒိၣ်လၢအကဆှီ, ပှၤသူၣ်ထီၣ်ထံကီၢ်လၢအလဲၤထီၣ်လဲၤထီန့ၣ် မ့ၢ်လၢအတ့လီၤပာ်လီၤပဒိၣ်ဝဲၤကျိၤဝဲၤဒ့လၢအကဆှီအဃိလီၤ. ပဒိၣ်ပပှၢ်ဝဲၤကျိၤဝဲၤဒ့တဖၣ် ဖံးတၢ်မၤတၢ်ကဘၣ်ကဆှီ ကဘၣ်တီ, လၢတၢ်အီၣ်ကဘျံးကဘျၣ် တၢ်ဟံးန့ၢ်ခိၣ်ဖးလၢ်ဆိတအိၣ်ဘၣ်လီၤ. ဒီးမၤဝဲတီတီဒ်တၢ်ပာ်လီၤတၢ်သိၣ်တၢ်သီအသိးဒီး တၢ်ဖံးတၢ်မၤလဲၤတရံးအသး လ့ၤတုၤလ့ၤတီၤ ဝံၤဝဲကဲဝဲဒ်တၢ်တိာ်ပာ်အိၣ်ဝဲအသိးန့ၣ်လီၤ. ပှၤလၢအအိၣ်ဒီးထံကီၢ်န့ၣ် ဘှီဂ့ၤထီၣ်ပဒိၣ်ဝဲၤကျိၤဝဲၤဒ့တဖၣ်ဒ်အလီၢ်အိၣ်ဝဲအသိးတဘိယူၢ်ဃီလီၤ. ပဒိၣ်မ့ၢ်ကဆှီန့ၣ် ထံဖိကီၢ်ဖိတၢ်နာ်န့ၢ်ပှၤဘၣ်မူဘၣ်ဒါကအိၣ်အါဒီး တၢ်ဆီၣ်ထွဲပဒိၣ်တၢ်ပာ်လီၤကျဲသနူတဖၣ်ကအိၣ်အါဝဲလီၤ. ခဲအံၤပအိၣ်လၢတၢ်ဒုးတၢ်ယၤဒီး တိာ်ပာ်လၢပကသူၣ်ထီၣ်ထံကီၢ်, ဘၣ်ဆၣ် ပမ့ၢ်တသူၣ်ထီၣ်ထံကီၢ်လၢ တၢ်သိၣ်တၢ်သီဖီလာ်ဘၣ်ဒီး ပှၤမ့ၢ်ဟ့ၣ်ကလီပှၤထံကီၢ်လၢအတအိၣ်ဒီးတၢ်ဟဲမၤတံာ်တာ်ဒၣ်လဲာ်န့ၣ် မ့ၢ်လၢပရဲၣ်လီၤပကျိၤပကျဲတလီၤတံၢ်ဘၣ်ဒီး နၤလဲၤနကျဲ ယၤလဲၤယကျဲ ဖဲပသးဆူၣ်ထီၣ်ပလဲၤန့ၣ် ထံကီၢ်လဲၤထီၣ်လဲၤထီတန့ၢ်ဘၣ်မဲာ်ညါန့ၣ် ကလီၤဖှီၣ်ချ့သဒံး မ့ၢ်လၢတၢ်သကဲးပဝးလၢအလီၤဃိလီၤဃီၤ တၢ်သိၣ်တၢ်သီတဂၢၢ်တကျၢၤ တၢ်လဲၤတရံးသးတမ့ၢ်ဒ်ထံကီၢ်တၢ်သူၣ်လီၤဆီလီၤသးအဃိန့ၣ်လီၤ. ပကပာ်ပတၢ်မုၢ်လၢ်လၢ ထဲထံဒိၣ်ကီၢ်လဲၢ်ကဟဲမၤစၢၤအုၣ်က့ၤခီၣ်က့ၤပှၤန့ၣ် ပလဲၤတၢ်တတုၤနီတပၤဘၣ်. ပတၢ်လီၤဃိလီၤဃီၤန့ၣ် ပလဲၤပာ်ကမၣ်ထဲဒုၣ်ဒါတၢ်ကူၣ်တရံးန့ၣ် တမ့ၢ်တၢ်အဆၢလၢအစိာ်ကဖီထီၣ်ပသးသဟီၣ်စ့ၢ်ကီးဘၣ်. တၢ်ပာ်သးဒ်တကလုာ်န့ၣ် တဒုးနဲၣ်ဖျါထီၣ် ပမ့ၢ်ပှၤဟံးန့ၢ်မူဒါသ့လၢအကစၢ်ဒၣ်ဝဲ လၢအစံၣ်ညီၣ်ပၢလီၤအသးသ့ဘၣ်. ပထံပကီၢ်ပဘူၣ် ပဘၣ်သူၣ်ထီၣ်လၢပကစၢ်, ပကဘၣ်ပာ်ပနီၣ်လၢပကစၢ်ဒၣ်ဝဲလၢညါန့ၣ်လီၤ. ပကစၢ်ဒၣ်ဝဲပဘၣ်ဆၢထၢၣ်ဒ်သိးပကလဲၤသကိးတၢ်ဒီးပှၤဂၤကသ့, ပထိၣ်ပဖံးဘၣ်ခိၣ် လဲၤသဃဲၤတၢ်ဒီးပှၤဂၤကန့ၢ်အဂီၢ်န့ၣ်လီၤ. ပှၤကလုာ်လၢအနီၣ်ဂံၢ်စှၤန့ၢ်ဒံးပှၤ, ဒီးအဒုၣ်ဒါဝးတရံးအီၤန့ၣ် အါန့ၢ်ဒံးပှၤဒၣ်လဲာ်န့ၣ် အသးသဟီၣ်ဆူၣ်အဃိ ခဲအံၤဖျိးစိလၢဟီၣ်ခိၣ်မဲာ်ဖံးခိၣ်, အဒုၣ်ဒါလၢညါဒၣ်လဲာ်န့ၣ် ဟဲက့ၤကွၢ်ထီၣ်က့ၤအီၤန့ၣ်လီၤ. ပမ့ၢ်အဲၣ်ဒိးပထံပကီၢ်န့ၣ် ပဘၣ်သူၣ်လီၤအီၤလၢအက့ၢ်အဂီၤလီၤတံၢ်လီၤဆဲး, ကမျၢၢ်, ပဒိၣ်, ခိၣ်နၢ်သိၣ်ဒူ, လဲၤသကိးမၤသကိးတၢ်လၢ တၢ်သူၣ်လီၤဆီလီၤတခါဃီဖီလာ်ဖဲ တၢ်ပၢၢ်ဆၢဒုးဖျိးကွံာ်ဒုၣ်ဒါအခါမ့ၢ်ဂ့ၤ, ဖဲတၢ်ပၢၢ်ဆၢဝံၤဒီး တၢ်ဒီတဒၢလီၤပသးအဆၢကတီၢ်ခါမ့ၢ်စ့ၢ်ကီးန့ၣ်လီၤ. တၢ်သူၣ်ထီၣ်က့ၤကီၢ်သူလ့ၤန့ၣ် ကမ့ၢ်ဝဲတၢ်သူၣ်ထီၣ်က့ၤသဲစးအလုၢ်အလၢ်, တၢ်သိၣ်တၢ်သီတၢ်ဆဲးတၢ်လၤ ပတ့လီၤပာ်လီၤတၢ်ဘျၢဝံၤဒီး အိၣ်မူမၤထွဲဒ်တၢ်ကွဲးလီၤပာ်လီၤအီၤအသိး, ပအိၣ်ဒီးပပဒိၣ်ဒီးပထံပကီၢ်အဃိ, ပအိၣ်မူဒ်ကလုာ်ဒူၣ်ဖိ, ပှၤမံၤခိၣ်သိၣ်လၢ်ဖိတသ့လၢၤဘၣ်. ပမ့ၢ်ကလုာ်ဖးဒိၣ်တကလုာ်, ပဘၣ်အိၣ်မူဒ်ပှၤကလုာ်လၢအအိၣ်ဒီးအထံကီၢ် ထံဖိကီၢ်ဖိအတၢ်အိၣ်မူန့ၣ်လီၤ. ဆၢကတီၢ်ခဲအံၤ တၢ်အိၣ်မူလၢပအိၣ်မူညီနုၢ်န့ၣ် တဖျါလၢကဒုးထူၣ်ဖျဲးထီၣ်ပှၤလၢတၢ်နးတၢ်ဖှီၣ်, တၢ်အီၣ်မဲာ်ထံမဲာ်နိဘၣ်အဃိ, တၢ်လုၢ်တၢ်လၢ်လၢအထုးလီၤတသရုးပှၤန့ၣ်, ပကစိာ်ခီဃံဃာ်အီၤလၢကီၢ်သူလ့ၤအပူၤန့ၣ်တသ့ဘၣ်. တၢ်သူၣ်ထီၣ်က့ၤထံဖိကီၢ်ဖိအလုၢ်အလၢ်, ပှၤခူဖိဝ့ၢ်ဖိအတၢ်ဆဲးတၢ်လၤန့ၣ် ကပာ်ဃုာ်စ့ၢ်ကီးလၢတၢ်သူၣ်ထီၣ်က့ၤကီၢ်သူလ့ၤအပူၤန့ၣ်လီၤ. တၢ်အိၣ်မူလၢအတြီဃာ်တၢ်လဲၤထီၣ်လဲၤထီန့ၣ် ပကဘၣ်ကွံာ်တ့ၢ်ဒီးပျီလဲပသးလီၤ. တၢ်အိၣ်မူလၢကဖီကယီၤအီခိၣ်အီခၣ်အ့လံဘီသွါန့ၣ် အလဲၤတတြဲၤဃုာ်ဒီး ပလုၢ်ပလၢ်လၢအတပာ်ကဲတၢ်သိၣ်တၢ်သီ, တၢ်လုၢ်လၢ်လၢမၤဝံၤတၢ်အမံၤ, ပတၢ်စုသ့ပစုလီၢ်ခီၣ်လီၢ်တတံၤတဒဲ, တၢ်မၤကြီမၤညီတၢ်, တၢ်ဆိကမိၣ်ညီတၢ်တဖၣ်န့ၣ် ပဘၣ်တြူာ်ကွံာ်ညိကွံာ်, ဒ်သိးပကအိၣ်မူလီၤဂာ်ဒ်ပှၤတကလုာ်လၢအလဲၤထီၣ်လဲၤထီ, ထိၣ်သတြီၤဖံးဘၣ်ခိၣ်ဒီး ပှၤကလုာ်ထံဂၤကီၢ်ဂၤတဖၣ်ကန့ၢ်ကသ့အဂီၢ်န့ၣ်လီၤ. လၢခံကတၢၢ် နၢၤသၢနၢၤပာ်ဖှိၣ်ထီၣ်သး, ကမျၢၢ်, ပဒိၣ်, သုးမုၢ်ဒိၣ်, ပှၤသၢဖံး အိၣ်သကိးလၢတၢ်ဘျၢသဲစးခိၣ်သ့ၣ်တခါဃီဖီလာ်, လၢထံကီၢ်တၢ်ဘံၣ်တၢ်ဘၢဒီး ကလုာ်တၢ်လဲၤထီၣ်လဲၤထီအဂီၢ်, သုးမုၢ်ဒိၣ်မ့ၢ်သုးမုၢ်ဒိၣ်လၢအပ့ၢ်အဆှါ, အဒူအကိၤ, ပဒိၣ်မ့ၢ်ပဒိၣ်လၢဖံးတၢ်မၤတၢ်ကဆှီ, တီ, ဂ့ၤ, ကမျၢၢ်နာ်န့ၢ်အီၤအဃိ, ကမျၢၢ်ဆီၣ်ထွဲပဒိၣ်တၢ်ဖံးတၢ်မၤဒီး မၤထွဲတၢ်ပာ်လီၤကျဲသနူတဖၣ်, ထံကီၢ်တၢ်ဖံးအီၣ်မၤအီၣ်လဲၤတရံးသးဂ့ၤဘၣ်ဝီလဲၣ်, ကမျၢၢ်တဖၣ်စ့ၢ်ကီး ရိဖှိၣ်ဃူဖိး, သးဆူၣ်ကူၣ်ဆးဒီး ပိာ်တၢ်သိၣ်တၢ်သီ လၢအဂ့ၤတဖၣ်အဃိ, ထံကီၢ်လဲၤထီၣ်လဲၤထီသ့ဝဲ လၢအအိၣ်ဖျါလၢအသူအသ့ၣ် လၢဟီၣ်ခိၣ်မဲာ်ညါန့ၣ်လီၤ. တၢ်ကွဲးအံၤ အိၣ်ဝဲဒၣ်ဒီးတၢ်ကူၣ်လိာ်တၢၣ်ပီၣ်သကိးဒီးပှၤဂၤအဂၤ, ဘၣ်ဆၣ်မ့ၢ်ယနီၢ်တဂၤအတၢ်ထံၣ်တၢ်ဆိကမိၣ်တၢ်ကွဲးသဆၣ်ထီၣ်န့ၣ်လီၤ. မ့ၢ်တလၢတပှဲၤဘၣ်ဒီး မၤဂ့ၤမၤလၢပှဲၤထီၣ်, မ့ၢ်တလိၣ်တဃီဘၣ်ဒီး မၤလိမၤဃီၤဆိကမိၣ်ပှဲၤထီၣ်က့ၤအီၤ. တၢ်လၢအရ့ဒိၣ်န့ၣ် တၢ်လၢအတလိၣ်ဒီးပတၢ်အိၣ်သး ညိကွံာ်တ့ၢ်ကွံာ်အီၤ, ဒီးတၢ်လၢအရ့ဒိၣ်န့ၣ် ပပှၤကလုာ်ကိးမူဘၣ်က့ၤဒီးအသူအသ့ၣ် အတၢ်သဘျ့ အတၢ်စံၣ်ညီၣ်ပၢလီၤသးလၢအအိၣ်ဒီးကလုာ်တၢ်လဲၤထီၣ်လဲၤထီလၢဟီၣ်ခိၣ်မဲာ်ဖံးခိၣ်န့ၣ်လီၤ. တၢ်ဘျုးလၢသုဟံးတၢ်ဆၢကတီၢ် ဒိကနၣ်ဘၣ်လံာ်စီဆှံဝဲန့ၣ်လီၤ. ယၤစီၤလါကပီၤ စံးတၢ်ဘျုး.